ဂ့ၤ ဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ခဲလၢာ်, ဒီပုၢ်ဒီဝဲၢ်သ့ၣ် တဂီၤညါအံၤ ယအိၣ်ဒီးအဝဲဒၣ်လံာ်တဘ့ၣ်နီၤ လၢဘၣ်တၢ်ထုးထီၣ်ဝဲဒၣ်လၢ KNU လံာ်တဘ့ၣ်န့ၣ်ဒီး အဝဲကွဲးဃာ်ဝဲဒၣ်အခိၣ်တီကကါအံၤ, တဲဝဲဒၣ် 2025 နံၣ် လါမးရှး 28 သီအနံၤ ဟီၣ်ခိၣ်ဟူးဝးအခၢၣ်သး ကဲထီၣ်ဝဲဖဲ ဝ့ၢ်စကဲးအဃၢ အဖီခိၣ် လံာ်ဘိးဘၣ်ရၤလီၤ. အဝဲန့ၣ်မ့ၢ်ဝဲဒၣ်တၢ်ကွဲးအခိၣ်တီ, မ့မ့ၢ်လၢမုၢ်နံၤမုၢ်သီခီန့ၣ်ဒီး ကညီနံၣ်န့ၣ် 2764 နံၣ် လါချ့ထီၣ် 2 သီ, မ့မ့ၢ်လၢခရံာ်နံၣ်ခီန့ၣ်ဒီး 2025 လါမးရှး 30 သီန့ၣ်လီၤ. ခီပညီဖဲမဟါတနံၤလီၤ. ကွဲးဝဲဒၣ်ဆူမဲာ်ညါကကါအံၤ, ဖဲ 2025 နံၣ် လါမးရှး 28 သီ ကဘၣ်ဖဲဟါခီလီၤ 1 နၣ်ရံၣ်အဆၢကတီၢ်န့ၣ် ကီၢ်ပယီၤပူၤ ဟီၣ်ခိၣ်ဟူးဝဲဒိၣ်ဒိၣ်မုၢ်မုၢ် အတၢ်ထိၣ်ဒွးအီၤအိၣ်ဝဲ Richter scale 7 အဆၢတရံးဖိ 7 ကဲထီၣ်သးအဃိ တၢ်စုလီၢ်ခီၣ်ခိၣ်ဒီးသးသမူအါဖျၢၣ် ဟးဂူာ်ဟးဂီၤ လီၤမုၢ်လီၤမၢ်ဝဲ အဖီခိၣ် KNU ကညီဒီကလုာ်စၢဖှိၣ်ကရၢ သးအုးဃုာ် ဒီးပှၤလၢအကွၢ်ဆၢၣ်မဲာ် ဒီးတၢ်လီၤမုၢ်လီၤမၢ် တၢ်ဟးဂူာ်ဟးဂီၤတဖၣ်အံၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကွဲးတိခိၣ်ကတၢၢ်တကမဲာ် တၢ်ဂ့ၢ်တၢ်ကျိၤလၢကဲထီၣ်ဝဲဒၣ်အသးသ့ၣ်တဖၣ် ဟီၣ်ခိၣ်ဟူးဝးဝဲ ဝံၤဘျီန့ၣ် ကွဲးဝဲဒၣ်ဆူမဲာ်ညါ KNU ကညီဒီကလုာ်စၢဖှိၣ်ကရၢ စံးဘျုးဘၣ် ထံဂုၤကီၢ်ဂၤ ကီၢ်ပဒိၣ်တဖၣ် ထံဂုၤကီၢ်ဂၤ တၢ်ကရၢကရိတဖၣ် တကးဒံးဘၣ် ဟီၣ်ကဝီၤကရူၢ်ကရၢတဖၣ် ဒီးထံဖိကီၢ်ဖိကမျၢၢ်တဖၣ် လၢသုသူၣ်ကိၢ်သးဂီၤဃုာ် ဒီးထံဖိကီၢ်ဖိကမျၢၢ် လၢအဘၣ်ကွၢ်ဆၢၣ်မဲာ် ဒီးန့ဆၢၣ်တၢ်တတၢာ်တနၤ လၢအမ့ၢ်ဟီၣ်ခိၣ်ဟူးဝး အတၢ်မၤဟးဂူာ်ဟးဂီၤတၢ် ဒီးယူာ်ဃီၤသုစုတၢ်မၤစၢၤ ဆီၣ်ထွဲမၤစၢၤသကိးအဃိန့ၣ်လီၤ. အဝဲန့ၣ်ဒီး မ့ၢ်ဝဲဒၣ်ခံကမဲာ်တကမဲာ် အဝဲန့ၣ်ဒီး စံးဘျုးဘၣ်က့ၤဝဲဒၣ်ထံဂုၤကီၢ်ဂၤ တၢ်ကရၢကရိ နီတဂၤလၢယူာ်ဃီၤဝဲဒၣ်တုၤတၢ်မၤစၢၤ ဝံၤဘျီန့ၣ် ကွဲးဝဲဒၣ် ဖဲထံဖိကီၢ်ဖိကမျၢၢ်တဖၣ် ဘၣ်ကွၢ်ဆၢၣ်မဲာ်ဒီး န့ဆၢၣ်တၢ်တတၢာ်တနၤ ဟီၣ်ခိၣ်ဟူးဝး မၤဟးဂီၤတၢ်ဒိၣ်ဒိၣ်မုၢ်မုၢ် အဆၢကတီၢ်ဒၣ်လဲာ် တၢ်တခါပာ်သူၣ်ပာ်သးတစဲးဖိ သုးမီၤစိရိၤကရူၢ်အံၤ စူးကါဝဲ ကလံၤကျါတၢ်ဒုး ဒီးပာ်လီၤဝဲတၢ်ခးပနီၣ်ဆူ ထံဖိကီၢ်ဖိကမျၢၢ်အိၣ်ဆိးတၢ်အလီၢ် ဒီးခးလီၤတၢ်လၢကဘီယူၤဒုးသုး တဘိယူၢ်ဃီဒံး တကးဘၣ် ထံဖိကီၢ်ဖိလၢအဘၣ်ကွၢ်ဆၢၣ်မဲာ်ဒီး ဟီၣ်ခိၣ်ဟူးဝး မၤဟးဂူာ်ဟးဂီၤတၢ်တဖၣ် သုးမီၤစိရိၤတမၤစၢၤဝဲဘၣ်အမဲာ်ညါ တြီမၤတံာ်တာ်ဝဲ အိၣ်ဝဲဒံးအဂ့ၤ ပထံၣ်ဘၣ်ဒီးပသးတမုာ်ဘၣ်န့ၣ်လီၤ. အဝဲအံၤန့ၣ် သၢခါတခါန့ၣ် လဲၤဖျးဝဲဒၣ် ပယီၤလိၤလိၤလီၤ. ဒီးဘၣ်ဃးဒီးတၢ်ကီတၢ်ခဲတၢ်တတၢာ်တနၤ ဒ်သိးဒီးယတဲပၠးသုလၢတၢ်ကစီၣ်ဖဲမဟါလံ ဒီးပှၤဘၣ်သဂၢၢ်ဒီးတၢ်သံတၢ်ပှၢ်တၢ်ဘၣ်ဒိဘၣ်ထံး ဘၣ်ဆၣ်နာ်က့ နမ့ၢ် online ဒီးပှၤသ့ၣ်တဖၣ်န့ၣ် လဲၤခးလီၤဝဲဒၣ်တၢ်လၢပှၤဒၢးပှၤလီၢ်ပှၤခူပှၤဝ့ၢ် မၤသးဒ်သိးဒီးတၢ်တဘၣ်ဟူတၢ်တဘၣ်ဃးအီၤနီတမံၤဘၣ်န့ၣ်လီၤ. ကွဲးကဒီးဝဲဒၣ်ဆူမဲာ်ညါ ညီနုၢ်န့ၣ် ထံကီၢ်တဘ့ၣ်ဘၣ်ကွၢ်ဆၢၣ်မဲာ်ဒီး န့ဆၢၣ်တၢ်တတၢာ်တနၤအဆၢကတီၢ်န့ၣ် ထံကီၢ်ဝဲန့ၣ် အသုးမုၢ်ဒိၣ်နုာ်လီၤမၤစၢၤတၢ်လၢအဆိအချ့န့ၣ်လီၤ. သနာ်က့ SAC အသုးလၢအဘၣ်တၢ်တီခိၣ်ရိၣ်မဲအီၤ သုးမီၤစိရိၤကရူၢ်အံၤ အီၣ်ကဘျံးအီၣ်ကဘျၣ်ဝဲ ထံကီၢ်အတၢ်ထူးတၢ်တီၤတဖၣ် ဒီးဟံးန့ၢ်ဝဲတၢ်ခွဲးတၢ်ယာ်ဂ့ၤလီၤဆီတဖၣ်ဝံၤ ကရၢကရိသူၣ်ထီၣ်လီၤအသးလၢကဒုးမၤဟးဂီၤ အထံဖိကီၢ်ဖိဝဲဒၣ်ဧိၤန့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ် တၢ်ကွဲးဝဲဒၣ်ဆူမဲာ်ညါတကမဲာ်, ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်ထံဖိကီၢ်ဖိလၢ အဘၣ်ကွၢ်ဆၢၣ်မဲာ်ဒီး ဟီၣ်ခိၣ်ဟူးဝးတၢ်ဟူး ဟးဂူာ်ဟးဂီၤအံၤ လၢ SAC တၢ်ပၢဟီၣ်ကဝီၤပူၤ အိၣ်ဝဲအသိး လၢတၢ်ပၢဆှၢကရူၢ်ကရၢတဖၣ် အတၢ်ပၢတၢ်ပြးဟီၣ်ကဝီၤပူၤစ့ၢ်ကီး အိၣ်ဝဲဒၣ်အဂ့ၤ ပကသ့ၣ်ညါပာ်သူၣ်ပာ်သး ဒီးဖဲတၢ်ဟ့ၣ်တၢ်ဆီၣ်ထွဲမၤစၢၤဆူ ပှၤလၢအတူၢ်ဘၣ်ဟီၣ်ခိၣ်ဟူးဝး မၤဟးဂူာ်ဟးဂီၤတၢ်အဆၢကတီၢ် မ်ပကဟံးန့ၢ်ခီၣ်တဃာ် လၢတၢ်ဟ့ၣ်တၢ်မၤစၢၤဆီၣ်ထွဲတၢ်မၤကျဲ လၢအလဲၤသဃဲၤလိာ်အသး, ဒီးဟ့ၣ်လီၤတၢ်ဆီၣ်ထွဲမၤစၢၤဆူဟီၣ်ကဝီၤကရူၢ်ကရၢလၢအမၤစၢၤတၢ်သ့ၣ်တဖၣ်, ဒ်သိးတၢ်ဆီၣ်ထွဲမၤစၢၤအံၤ ကလဲၤတုၤဝဲဒၣ်ဆူပှၤလၢအလိၣ်ဘၣ်တၢ်ဆီၣ်ထွဲမၤစၢၤနီၢ်နီၢ်အအိၣ်ကသ့အဂီၢ်, မ့ၢ် KNU ကညီဒီကလုာ်စၢဖှိၣ်ကရၢ တၢ်ဟ့ၣ်သဆၣ်ထီၣ်န့ၣ်လီၤ. အဝဲအံၤန့ၣ်ဒီးတဲဝဲဒၣ်လၢ ပှၤလၢမ့ၢ်အဲၣ်ဒိးဆီၣ်ထွဲမၤစၢၤ ပှၤလၢအလီၤဘၣ်တၢ်ကီတၢ်ခဲလၢဟီၣ်ခိၣ်ဟူးဟီၣ်ခိၣ်ဝးသ့ၣ်တဖၣ်အံၤ, မ့ၢ်သ့န့ၣ်ဒီးဟ့ၣ်လီၤလၢတၢ်ကရၢကရိသ့ၣ်တဖၣ်, ဒ်သိးဒီးတၢ်ကရၢ, ခီဖျိလၢတၢ်ကရၢကရိန့ၣ်ဒီး သုဝဲအိၣ်ဒီးပကတဲတ့ၢ်မးလၢ အတၢ်ဖံးတၢ်မၤ လၢလီၢ်ကဝီၤတတီၤဘၣ်တတီၤဒၣ်ဝဲအပူၤစုာ်စုာ်, အဃိသတးန့ၣ် ပှၤသ့ၣ်တဖၣ်န့ၣ် မ့ၢ်ပှၤလၢအနူးပၢၢ်နၢ်ပၢၢ် တၢ်လီၢ်တၢ်ကျဲဂ့ၤဂ့ၤဘၣ်ဘၣ်, အဃိန့ၣ် ပမ့ၢ်ဟ့ၣ်လီၤလၢပှၤသ့ၣ်တဖၣ်အစုပူၤန့ၣ် ကမ့ၢ်တၢ်လၢအဂ့ၤကတၢၢ်န့ၣ်လီၤ. ဝံၤဘျီန့ၣ် ကွဲးကဒီးဝဲဒၣ်ဆူမဲာ်ညါ ဖဲ 2008 နံၣ်အဆၢကတီၢ် ကီၢ်ပယီၤပူၤ ထံကီၢ်ဖိတဖၣ် ဘၣ်ကွၢ်ဆၢၣ်မဲာ်ဒီး ကလံၤမုၢ်ဖးဒိၣ် Nargis အဆၢကတီၢ် ထံဂုၤကီၢ်ဂၤ ပှၤဂ့ၢ်ဝီတၢ်ဆီၣ်ထွဲမၤစၢၤ လၢတၢ်ဟ့ၣ်လီၤဆူ ထံဖိကီၢ်ဖိကမျၢၢ်တဖၣ်အဂီၢ်န့ၣ် သုးမီၤစိရိၤကရူၢ်အံၤ စူးကါဝဲဒၣ် လၢအသုးကရူၢ်ဒၣ်ဝဲ အတၢ်ဘၣ်ဘျုးဘၣ်ဖှိၣ်အဂီၢ်န့ၣ် တၢ်စံၣ်စိၤအိၣ်ဃာ်ဝဲအဃိ ထံဂုၤကီၢ်ဂၤ ပှၤဂ့ၢ်ဝီတၢ်ဆီၣ်ထွဲမၤစၢၤ လၢတၢ်ဟ့ၣ်လီၤအီၤဆူ ထံဖိကီၢ်ဖိ လၢအဘၣ်ကွၢ်ဆၢၣ်မဲာ်ဒီး ဟီၣ်ခိၣ်ဟူးဝး တၢ်ဟးဂူာ်ဟးဂီၤတဘျီအံၤ သုးမီၤစိရိၤတဖုအံၤ မ်အသုတဟံးန့ၢ်တၢ်ခွဲးတၢ်ယာ် ဒီးစူးကါဝဲလၢ အထံရူၢ်ကီၢ်သဲးတၢ်ဘၣ်ဘျုးတဂ့ၤအဂီၢ် ပကပာ်လီၤတၢ်ကွၢ်ဟုၣ်ကွၢ်စူၣ် ဒီးတၢ်မၤကျဲ ဒီးခိးကွၢ်အီၤဘူးဘူးတံၢ်တံၢ်အဂ့ၢ် မ့ၢ်တၢ်ဟ့ၣ်သဆၣ်ထီၣ်န့ၣ်လီၤ. လၢတၢ်တဝီညါအံၤသနာ်က့ အဝဲလဲၤယၢၤထီၣ်ဝဲဒၣ်လၢအပူၤကွံာ် Nargis ကလံၤမုၢ်အပှၤတၢ်တဘျီန့ၣ် ကီၢ်ပယီၤပူၤပှၤ ဘၣ်ယၤပှၤတဲသဝီဘၣ်ဖျၢၣ်ဖျၢၣ်လီၤမၢ်လၢလိာ်ညီဒီး သံလၢလိာ်ညီ အဃိသတးဒီးန့ၣ် ဖဲန့ၣ်အခါန့ၣ်ဒီး တၢ်ဆီၣ်ထွဲမၤစၢၤဟဲလီၤဖၢပံာ်ထံၣ်န့ၣ် မၤလၢာ်မၤကၠီဧါ ဘၣ်ဆၣ်န့ၣ်ဒီးမၤဝံၤမၤဘီ တၢ်ဆီၣ်ထွဲသ့ၣ်တဖၣ်လဲၤကဲဘျုးကဲဖှိၣ်က့ၤလၢပယီၤသုးသ့ၣ်တဖၣ် အဃိသတးဒီးန့ၣ် တၢ်တဝီညါအံၤန့ၣ်ဒီး လၢကီၢ်သူလ့ၤတကပၤ တဲဝဲဒၣ်လၢမ်ပကခိးကွၢ်သကိး တၢ်မၤဘူၣ်တၢ်မၤတီၢ်သ့ၣ်တဖၣ်န့ၣ် မ့ၢ်ကကဲဘျုးကဲဖှိၣ်လၢပယီၤသုးအဂီၢ်က့ဧါ. အဃိသတးဒီးန့ၣ်ဒီး ပကပာ်သူၣ်ပာ်သး ပကကဲထီၣ်တၢ်မဲာ်ချံလၢပကကွၢ်စၢၤ ပကတိစၢၤ ပကဒုးသ့ၣ်ညါစၢၤလီၤပသး ဘူးဘူးတံၢ်တံၢ် တဲဝဲဒၣ်ကကန့ၣ်န့ၣ်လီၤ. လၢအကတၢၢ်န့ၣ် ကွဲးက့ၤဝဲဒၣ်ကကအံၤ KNU ကညီဒီကလုာ်စၢဖှိၣ်ကရၢစ့ၢ်ကီး လၢတၢ်ဆီၣ်ထွဲမၤစၢၤတၢ်လၢဂ့ၢ်ဂီၢ်အူတၢ်လိၣ်အဆၢကတီၢ်အံၤအဂီၢ် ပကဂုာ်ကျဲးစၢးဃုကျဲ ဒီးမၤအဂ့ၤကတၢၢ် ဒ်တၢ်သ့အိၣ်ဒီးပှၤအသိးအဂ့ၢ် မ့ၢ်တၢ်ဒုးသ့ၣ်ညါန့ၣ်လီၤ. ကွဲးလီၤဝဲဒၣ်လၢလီၢ်ခၢၣ်သးပၢဆှၢတၢ်ကမံးတံာ် KNU ကညီဒီကလုာ်စၢဖှိၣ်ကရၢလီၢ်ခၢၣ်သး အိၣ်စ့ၢ်ကီးဝဲဒၣ်ဒီးတၢ်ဆဲးကျိး တၢ်ဆဲးကျိးဆူပှၤခံဂၤ တိခိၣ်တဂၤန့ၣ်ဒီး စီၤနၢၤဒုၣ်ဒါ ဟ့ၣ်လီၤဃာ်ဝဲဒၣ်ဒီးအစံးကနၢၤ အ number စ့ၢ်ကီး ဝံၤဘျီန့ၣ်ဒီးခံဂၤတဂၤန့ၣ် နီၢ်စိဖံ နီၢ်စိဖံဘၣ် ဟ့ၣ်လီၤစ့ၢ်ကီးဝဲဒၣ်ဒီးအစံးကနၢၤ နီၣ်ဂံၢ်န့ၣ်လီၤ. တမံၤဂ့ၤတလၢ်ဂ့ၤဒီး ယဆိကမိၣ်သးလၢ အဝဲဒၣ် ပှၤလၢအသးမ့ၢ်အိၣ်ဘၣ်ဖုးမ့ၢ်နီၤ လၢတၢ်ဆီၣ်ထွဲမၤစၢၤ လၢထံလီၢ်ကီၢ်ပူၤန့ၣ်ဒီး ယဆိကမိၣ်သးလၢမ့ၢ်ဆဲးကျိးလၢကီၢ်သူလ့ၤ အဝဲလီၢ်ဝဲဒ့အိၣ်လီၤ ယဆိကမိၣ်သး တၢ်ဆီၣ်ထွဲမၤစၢၤသ့ၣ်တဖၣ်န့ၣ် လဲၤကတုၤဝဲဒၣ်လီၤ. ဘၣ်မနုၤဃိလဲၣ် ဒ်သိးယတဲလီၤ ကီၢ်သူလ့ၤအတၢ်ကရၢကရိဒီဒူၣ်ညါ လၢနုာ်လီၤမၤစၢၤတၢ်လၢထံလီၢ်ကီၢ်ပူၤန့ၣ် အဃိသတးဒီးပှၤသ့ၣ်တဖၣ်န့ၣ် ပထံၣ်ဘၣ်လၢ ဒ်သိးယဲဒၣ် ယံာ်ယံာ်တဘျီ ယလဲၤပၢၢ်ထီၣ်လၢထံလီၢ်ကီၢ်ပူၤလၢန့ၣ် ယထံၣ် ကီၢ်သူလ့ၤတၢ်ကရၢကရိအိၣ်လၢန့ၣ်လၢပှၤကျါလံ. အဃိသတးဒီးန့ၣ်ဒီး သုဝဲသ့ၣ်တဖၣ်ယီၢ်လီၤပာ်စၢၤ တၢ်လီၢ်တၢ်ကျဲသ့ၣ်တဖၣ်န့ၣ် လၢပမဲာ်ညါတဘျုးကသုၣ်လံ. အဃိသတးဒီးန့ၣ်ဒီး သုတၢ်ဆီၣ်ထွဲမၤစၢၤမ့ၢ်အိၣ်န့ၣ် သုမ့ၢ်အဲၣ်ဒိးမၤစၢၤ ယဆိကမိၣ်သးသုဆဲးကျိးသ့လီၤ. အဝဲအံၤမ့ၢ်ဝဲဒၣ် လံာ်တၢ်ရၤလီၤတဘ့ၣ် လၢဘၣ်ဃးဒီးဟီၣ်ခိၣ်ဟူးဝးသ့ၣ်တဖၣ် ဒီးတၢ်ဟးဂူာ်ဟးဂီၤကဲထီၣ်အသးဒိၣ်ဒိၣ်မုၢ်မုၢ်သ့ၣ်တဖၣ် လၢကီၢ်သူလ့ၤ ထုးထီၣ်ပာ်ဖျါဃာ်ဝဲဒၣ်န့ၣ်လီၤ. အဃိသတးဒီးန့ၣ်ဒီး ယထံၣ်လၢ မ့ၢ်ဝဲဒၣ်လံာ်ရၤလီၤတဘ့ၣ် ကြၢးဒုးသ့ၣ်ညါ ထံဖိကီၢ်ဖိသ့ၣ်တဖၣ်စ့ၢ်ကီး ဘၣ်မနုၤအဃိသတးလဲၣ် တၢ်ကီတၢ်ခဲကဲထီၣ်သးဒ်အံၤ လၢကီၢ်သူလ့ၤတကပၤသနာ်က့ တမ့ၢ်ခ့မ့ၢ်တပ့ၤဘၣ် အသုဝဲသ့ၣ်တဖၣ်အိၣ်ဒီးတၢ်ဒိသူၣ်ဒိသး ဂ့ၤဂ့ၤဘၣ်ဘၣ်ကစီဒီလီၤ. ဖးဖျါဒုးသ့ၣ်ညါတံၤသကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.